ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ယကဟဲက့ၤဒီးယကတဲတၢ်လၢအခီပညီန့ၣ်ဒီး တမ့ၢ်တၢ်လီၤတၢၢ်လီၤဆီဘၣ်, တၢ်လၢယတဲတ့ၢ်လံအီၤလံ ဘၣ်ဃးဝဲဒၣ်ဒီးပ KNU တၢ်မၤဒီးပထံၣ်ဘၣ်လၢတၢ်ကမၤဂ့ၤထီၣ်က့ၤအီၤ အိၣ်ကျဲလၢပနၢ်ဟူတ့ၢ်အီၤန့ၣ်အိၣ်ဒီဒူၣ်လီၤ. အဃိဒီးတၢ်လၢယအဲၣ်ဒိးတဲဟီန့ၣ် တနံၤအံၤယကပာ်လီၤက့ၤဝဲဒၣ် ဒီးကျိာ်ကလုာ်အတၢ်ဂီၤမူခံခါလၢယ copy တ့ၢ်ဃာ်အီၤ ဒီးဝဲယဃ့တ့ၢ်ယခွဲးလၢအီၤလံ. ဒီးယထံၣ်လၢအဝဲအံၤမ့ၢ်တၢ်တခါလၢပကြၢးသ့ၣ်ညါအီၤလီၤတံၢ်လီၤဆဲးစ့ၢ်ကီး ဒီးယတဲတ့ၢ်အီၤတလီၢ်လီၢ်တလီၢ်လီၢ်လီၤ. တဘျီတခီၣ်န့ၣ် ပတဲ KNU န့ၣ်မ့ၢ်တၢ်ကရၢကရိတခါန့ၣ် ပှၤတနီၤနီၤတူၢ်လိာ်အီၤတသ့ဘၣ်. ဒီးပှၤတနီၤနီၤန့ၣ်ဒီး ခီဖျိတူၢ်လိာ်အသ့ နာ်က့ဒ်လဲၣ်ဒ်လဲၣ် ပကကွၢ်က့ၤ လၢကျိာ်ကလုာ် အတၢ်ဟ့ၣ်တၢ်သ့ၣ်ညါနၢ်ပၢၢ် ဘၣ်ဃးလၢ general knowledge အဝဲအံၤ ဒီးတမ့ၢ်တၢ် detail လၢလၢပှဲၤပှဲၤဘၣ်. အဃိန့ၣ်ဒီး အါစုအါဘျီန့ၣ်ဒီး ပှၤဟ့ၣ် ပမ့ၢ်တဲတၢ်န့ၣ် ပှၤဟ့ၣ်ပှၤတၢ်ဒိ ဒ်သိးလၢကီၢ်အမဲရကၤပအိၣ်ဒီး party ဒ်သိး Democratic Party အဝဲဒၣ် Republican Party အဝဲသ့ၣ်တဖၣ် ဒုးကဲလီၤသးလၢပဒိၣ်သ့ Republican မ့ၢ်ဒိးကဲထီၣ်ပဒိၣ်န့ၣ်ဒီး အဝဲသ့ၣ်ကဲထီၣ်ပဒိၣ်သ့, Democratic မ့ၢ်မၤန့ၢ်တၢ်ဃုထၢဒီးကဲထီၣ်ပဒိၣ်သ့. ဒီးဟ့ၣ်ပှၤဒိဒ်သိးဒီးပ KNU စ့ၢ်ကီး မ့ၢ်ဒိးကဲထီၣ်ပဒိၣ်န့ၣ်ဒီးကဲထီၣ်ဝဲဒၣ်သ့. ဒီးပမ့ၢ်ကွၢ်က့ၤလၢမံၤအတကွီၢ်ဝဲဒီး KNU ကဲထီၣ်ပဒိၣ်မ့ၢ်သ့ခဲခဲဒီး ကဘၣ်ကဲထီၣ်ကီၢ်ပယီၤပဒိၣ်ကဘၣ်သ့လီၤ. ကကဲထီၣ်ပဒိၣ်လၢအဂၤဒီး ကလဲၤကဲထီၣ်ယိၤပဒိၣ်တသ့ဘၣ်. အကကဲထီၣ်ပှၤဂၤပဒိၣ်တသ့နီတခါဘၣ်. ကသ့ဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တချုးလၢပတဲတၢ်ဂ့ၢ်တၢ်ကျိၤကိးမံၤကိးကးဒီး ပကကွၢ်က့ၤတၢ်ဂီၤမူလၢပ ဘၣ်လၢ MTT တၢ်ဂီၤမူဒီးဘၣ်တၢ်မၤအီၤလၢ MTT အဃိန့ၣ်ဒီး ပသရၣ် MTT အဃိန့ၣ်န့ၣ် ပကကွၢ်ဘၣ်သကိး, အဃိတချုးလၢပကွၢ်သကိးတၢ်ဂီၤမူဒီး ဒ်သိးပသ့ၣ်ညါတ့ၢ်ဒီး တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. အဃိန့ၣ်ဒီး KNU မ့ၢ်ကရၢအဒိၣ်ကတၢၢ်တဖု ပှၤကညီဒီကလုာ်အကရၢအဃိန့ၣ်ဒီး အဝဲအံၤ မ့ၢ်ပျိာ်လဲထီၣ်သးလၢကီၢ်ပယီၤပဒိၣ်န့ၣ်ဒီး ထံဖိကီၢ်ဖိ ပှၤကညီအတၢ်ကရၢကရိ party မ့ၢ်တူၢ်လိာ်အီၤန့ၣ်ဒီး အဝဲကဲထီၣ်ဝဲဒၣ်သ့. ဘၣ်ဆၣ်အီၤန့ၣ်ဒီး လၢအမ့ၢ်အဲၣ်ဒိးကဲထီၣ်ဝဲဒၣ်ကီၢ်သူလ့ၤအပဒိၣ်န့ၣ်ဒီး အကဘၣ်ကဲဝဲဒၣ်ကီၢ်သူလ့ၤအထံဖိကီၢ်ဖိ, ကဲထီၣ်ထံဖိကီၢ်ဖိဝံၤဒီး မၤလီၤတံၢ်လီၤဆဲးဒီး အဝဲသ့ၣ်တဖၣ်န့ၣ် ပျိာ်လဲအသးလၢပဒိၣ်, ဒီးမ့ၢ်အဲၣ်ဒိးကဲတၢ်ပဒိၣ်ပပှၢ်လၢကီၢ်သူလ့ၤအပူၤဒီးကဲထီၣ်ဝဲသ့. ခဲခဲအံၤဒီးအဝဲ အကဲထီၣ် direct ပဒိၣ်တသ့ဘၣ်. ကဘၣ်ပျိာ်လဲအသးဒီးကဘၣ်မၤလီၤတံၢ်လီၤဆဲးတၢ်ခိၣ်လံမိၢ်လံမိၢ်ပှၢ်သ့ၣ်တဖၣ်. Republican ဟီဒီး အဝဲကကဲထီၣ်ပဒိၣ်သ့န့ၣ်ဒီး အကဲ party န့ၣ် ကကဲထီၣ်ပဒိၣ်သ့ ခီဖျိအကဲအမဲရကၤထံဖိကီၢ်ဖိ, Democratic အကဲဝဲဒၣ်အမဲရကၤထံဖိ citizenship, ပ KNU အကဲမတၤ citizenship လဲၣ်. အဃိဒီးအကဲထီၣ်ဝဲဒၣ်ပဒိၣ်တသ့ဘၣ်. အကဘၣ်ကဲဝဲဒၣ် အကဲထီၣ်ပဒိၣ်သ့လၢအမ့ၢ်ကဲဝဲဒၣ် citizenship တခါခါလၢထံကီၢ်တဘ့ၣ်ဘ့ၣ်. အဃိဒီးပ KNU ခိၣ်နၢ်ဒီးကဲဝဲဒၣ်ပယီၤအထံဖိကီၢ်ဖိဒီးမး အဃိဒီးအဝဲကဲထီၣ် မ့ၢ်အဲၣ်ဒိးနုာ်လီၤကဲထီၣ်ပဒိၣ်န့ၣ်ဒီး ကဘၣ်နုာ်လီၤလၢ party တခါခါ. အဃိဒီး KNU ဒီးအဝဲသ့ၣ်ကိးလီၤသးလၢ party မ့ၢ်ဂ့ၤ, မ့ၢ်ပျိာ်လဲအသးဒ်န့ၣ်ဒီး အဝဲကဒုးယွၤအသးလၢကီၢ်ပယီၤပဒိၣ် မ့ၢ်န့ၢ်နမဲဒီးကနၢၤစ့ၢ်ကီးဒီးကကဲထီၣ်ပဒိၣ်သ့. ဘၣ်ဆၣ်ဒီးမ့မ့ၢ်လၢကီၢ်သူလ့ၤန့ၣ် အကဲထီၣ်တသ့ဒံးဘၣ်. ဘၣ်မနုၤလဲၣ် အတ demand ထီၣ်ဝဲဒၣ် ထံကီၢ်လီၤတံၢ်လီၤဆဲးဘၣ်. အဃိန့ၣ်ဒီး အဃိဒီးပကကွၢ်သကိးတၢ်ဂီၤမူ, တၢ်ဂီၤမူတၢတခါန့ၣ်ဒီး မ့ၢ်ဝဲဒၣ်တၢ်ကရၢကရိဒီး ပဒိၣ်ပပှၢ်အတၢ်လီၤတိၢ်လီၤဆီလိာ်သး အဝဲန့ၣ်ဒီး တမ့ၢ်လၢအ detail လၢလၢပှဲၤပှဲၤနာ်က့ဒီး ဖဲပနၢ်ပၢၢ်အီၤသ့ကစီဒီန့ၣ်လီၤ. ဒီးမ့မ့ၢ်လၢအဝဲတခါန့ၣ်ဒီး what is the international law, what is the international law န့ၣ်ဒီး အဝဲန့ၣ်ဒီးတခါတခါတခါရှဲပၠးဝဲဒၣ်, ခီမ့ၢ်ဒီး အဒိန့ၣ်ထီဘိပတဲတ့ၢ်လီၤ. ပှၤတနီၤနီၤဒီး ပယီၤပှၤလဲၤကိးအီၤလၢ ICJ ICC န့ၣ်ဒီး ပှၤကညီသးခုရၣ်ဆိကမိၣ်ဝဲလၢ ပယီၤဒ်ဘၣ်လံ တၢ်လၢတၢ်ခဲလၢာ်ခဲဆ့န့ၣ် အိၣ်ဒီးတၢ်ကရၢကရိအတၢ်ဖံးတၢ်မၤတၢ်တကျါန့ၣ် နမ့ၢ်လဲၤဆဲးနမံၤမး နကဲထီၣ်, နမ့ၢ်အိၣ်လၢပှၤ member မး, နမ့ၢ်မၤကမၣ်ဝဲဒၣ် တၢ်ကရၢကရိတၢ်သိၣ်တၢ်သီမး တၢ်ကရၢကရိဖီၣ်ဃာ်နၤသ့, နတအိၣ်လၢတၢ်ကရၢကရိပူၤဘၣ်, နမၤကမၣ်တၢ်ကရၢကရိဖီၣ်နၤတသ့ဘၣ်. အဝဲကဲသးဒ်န့ၣ်, အဃိန့ၣ်ဒီး ပယီၤန့ၣ် ပှၤလဲၤဆှၢလီၤလၢ ICC ICJ န့ၣ် လီၤဂာ်ဒ်သိး ပှၤလဲၤထီၣ်တၢ်ဆါဟံၣ်လီၤ. ပှၤတဂၤမၤတကဲဒီး ပှၤလဲၤဆှၢထီၣ်တုၤဖဲန့ၣ်ဒီး ပှၤကူၣ်ဘျါ ပှၤတဲအီၤဒ်န့ၣ်ဒ်ဘၣ်ဒီး ပှၤဘျါက့ၤအီၤဒီး ဟဲက့ၤလီၤဒီးဒ်လီၢ်လီၤလီၤ. မၤမၤတသ့နီတမံၤဘၣ် မ့ၢ်တဲတၢ်ကတိၤလၢာ်န့ၣ်. အဃိန့ၣ်ဒီး ဘၣ်မနုၤလဲၣ် အဝဲတအိၣ်လၢပှၤ sign contract တၢ်နီတမံၤအဃိဒီး ပကကွၢ် what is the international law ဒီးပကကွၢ်ဝဲဒၣ် what's the difference between organization and government အဃိဒီးပကကွၢ်က့ၤ တၢ်ဂီၤမူဝဲအံၤလၢပ MTT ရှဲပၠးန့ၢ်ပှၤနီၤ တသ့ဖဲအသ့ဒီး ယဆိကမိၣ်လၢပကနၢ်ပၢၢ်အါထီၣ် အဝဲဒီးပကွဲမုာ်ကိးနီၢ်ဂၤဒဲး, ပတူၢ်လိာ်မုာ်သုကိးနီၢ်ဂၤဒဲးဆူ တၢ်ကွၢ်သကိး တၢ်ဂ့ၢ်တၢ်ကျိၤလၢအဝဲရှဲပၠးဝဲဒၣ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤပှၤကွၢ်တၢ်ကိးနီၢ်ဂၤဒဲး, ပကသူၣ်ခုသးခုသူၣ်မုာ်သးမုာ်လၢ ပကကွၢ်သကိးတၢ်ဂီၤမူအဝဲအံၤန့ၣ်တက့ၢ်. တၢ်ဘျုး လၢတၢ်ကရၢကရိဒီးပဒိၣ်, မ့ၢ်လီၤန့ၣ် ကတဲဘၣ်ဃးလၢတၢ်လီၤဆီလိာ်သးလၢ India အဝဲဒၣ် federal ကီၢ်သၢဘ့ၣ်မ့ၢ်နီၤ လီၤဆီလိာ်သးဒ်လဲၣ်မ့ၢ်နီၤ. တၢ်တခါန့ၣ် ဘၣ်ဃးတၢ်ကရၢကရိ, တၢ်လၢတၢ်ကရၢကရိကိးဖုဒဲးန့ၣ် အအိၣ်ဝဲဒီးအတၢ်ဘျၢသဲစး, အတၢ်သိၣ်တၢ်သီသ့ၣ်တဖၣ်, ဒီး နမ့ၢ်အဲၣ်ဒိးကဲထီၣ်ဝဲတၢ်ကရၢကရိတဖုဂ့ၤတဖုဂ့ၤန့ၣ်, အကရၢဖိန့ၣ် နကဘၣ်လူၤပိာ်ထွဲဝဲဒၣ်တၢ်ဘျၢတၢ်သိၣ်တၢ်သီအလုၢ်အလၢ်သ့ၣ်တဖၣ်လီၤ. နမ့ၢ်တလူၤပိာ်ထွဲဘၣ်ဒီး ပှၤတတူၢ်လိာ်နၤဘၣ်လီၤ. အဃိန့ၣ် နမ့ၢ်တကဲဝဲကရၢဖိဘၣ်ဒီး နအိၣ်ဝဲလၢကရၢချၢလီၤ. ကိးဝဲလၢမ့ၢ်နီၤ ကရၢချၢအဃိန့ၣ်နီၤ နမ့ၢ်အဲၣ်ဒိးကဲထီၣ်ကရၢဖိဒီး နဘၣ်နုာ်လီၤပိာ်ထွဲတၢ်သိၣ်တၢ်သီ နဘၣ်မၤပိာ်ထွဲလီၤ. အဃိန့ၣ် တၢ်ကရၢကရိန့ၣ် အိၣ်ဒီးတၢ်ကရၢကရိ, အိၣ်ဝဲဒၣ်ဒီးကရၢဖိ မ့ၢ်ဧါနီၤ အိၣ်ဒီးကရၢဖိ, တုၤလၢနကဲထီၣ်ဝဲဒၣ်ကရၢတဖုန့ၣ်လီၤဒီး နအိၣ်ဝဲဒၣ်ဒီးကရၢဖိ, ကရၢဖိ တၢ်န့ၣ်အိၣ်ဝဲဒၣ်ဒီးကရၢဖိ, အဝဲန့ၣ် ဝံၤလီၤဒီးန့ၣ် တုၤလၢနကဲထီၣ်ကရၢဖိလီၤလံခဲလီၤန့ၣ် နခီၣ်ယွဲသးလၢ အဝဲကရၢကမံးတံာ်သ့မ့ၢ်လီၤန့ၣ်, နအိၣ်ဒီးတၢ်ခွဲးတၢ်ယာ်လၢနကဃုထၢထီၣ်ဝဲကမံးတံာ်သ့မ့ၢ်နီၤ. လၢခံလီၤဒီး တုၤလၢနကဲအတၢ်ဒီးခီမီန့ၣ် အိၣ်ဒီးကမံးတံာ်, အိၣ်ဒီးကမံးတံာ်လီၤ အိၣ်ဒီးလီၢ်ခၢၣ်သးထီဘိကမံးတံာ်, အဝဲဒီးနကကဲထီၣ်ဝဲဒၣ်, အဒိ နမ့ၢ်ကဲကရၢဖိတဂၤသိးစ့ၢ်ကီးဒီး နအိၣ်ဒီးတၢ်ခွဲးတၢ်ယာ်လၢနကကဲထီၣ်ဝဲလီၢ်ခၢၣ်သးထီဘိကမံးတံာ်ဒီး ပတဲမးတဆီတဆီန့ၣ် ပၢၢ်ဒုးဒၣ်လဲာ်လၢ နကကဲထီၣ်ဝဲကရၢခိၣ်တၢ ကရၢခိၣ်ခံသ့လီၤမ့ၢ်နီၤ. အဝဲန့ၣ် ကရၢသ့ၣ်တဖၣ်အတၢ်ကရၢကရိန့ၣ်အိၣ်ကၢန့ၣ်, ဒီး မ့မ့ၢ်လၢကရၢန့ၣ် တၢ်လၢတၢ်ကရၢကရိန့ၣ် ထံဖိကီၢ်ဖိတအိၣ် အိၣ်ဒၣ်ကရၢဖိလီၤ. ဒီးကရၢဖိဒုးတဘျီတခီၣ်ဒီး ဘၣ်သ့ၣ်ကကိးလၢကမျၢၢ်န့ၣ်သ့မ့ၢ်, မ့ၢ်လီၤ အိၣ်ဒၣ်အဝဲဒၣ်ကရၢဖိ. အဃိန့ၣ် အဝဲန့ၣ်တၢ်ကရၢကရိ, တၢ်ကရၢကရိ အဝဲတဒ်သိးဒီး အဝဲန့ၣ်တၢ်ကရၢကရိန့ၣ် တၢ်လီၤဆီလီၤ အိၣ်လၢကရၢဖိ, အိၣ်ဒီးကရၢဖိကမံးတံာ် ဒီးကရၢဖိကမံးတံာ်သ့ၣ်တဖၣ်န့ၣ် ဝဲကရၢဖိဃုထၢထီၣ်အီၤဘျီန့ၣ် လဲၤဝဲလၢကရၢလီၢ်ခၢၣ်သး, ကရၢဖိတၢ်လီၢ်ခၢၣ်သးယါန့ၣ်မ့ၢ်နီၤ, ဝဲလီၢ်ခၢၣ်သးထီဘိကမံးတံာ်လီၤထီၣ်တဆီဆီယါန့ၣ်မ့ၢ်နီၤ, တအခံဝီ, အဝဲန့ၣ်ဆူညါတခါဒီးအဒ်န့ၣ် ဆူညါတခါအီၤဒ်န့ၣ် ဘၣ်ဃးလၢပဒိၣ်ပပှၢ်ပၢပြး, ပဒိၣ်ပပှၢ်ပၢပြးအီၤဒ်န့ၣ် အိၣ်ဝဲဒၣ်ထံဖိကီၢ်ဖိ, ပှၤထံဖိကီၢ်ဖိတဂၤဂ့ၤတဂၤဂ့ၤ လၢအဲၣ်ဒိးကဲနုာ်မၤတၢ်လၢပဒိၣ်ပပှၢ်ပၢပြးန့ၣ် အကဘၣ်လဲၤခီဖျိဝဲထံရူၢ်ကီၢ်သဲးအကရၢသ့ၣ်တဖၣ်မ့ၢ်နီၤ, ထံရူၢ်ကီၢ်သဲးကရၢ, ဒီးကဘၣ်နုာ်လီၤလၢထံရူၢ်ကီၢ်သဲးကရၢပူၤ, ဒီးထံရူၢ်ကီၢ်သဲးကရၢန့ၣ် ပကလီကလီကိးလၢ party မ့ၢ်နီၤ, ကအိၣ်ဝဲဒၣ်ထံကီၢ်ဒီးနသးလၢထံကီၢ်ဖီခိၣ်လီၤ, ထံကီၢ်တနီၤနီၤဒ် ကအိၣ်ဝဲလွံၢ် party ယဲၢ် party တ party ခံ party သၢ party အိၣ်ဝဲမျိုးမျိုးလီၤမ့ၢ် party အီၤဒုး, ဒ်ကိးနသးလၢထံကီၢ်တဘ့ၣ်တဘ့ၣ်ဒီးတၢ်သိၣ်တၢ်သီ, တၢ်ဘျၢသဲစးတၢ်ခိၣ်သ့ၣ်တၢ်သိၣ်တၢ်သီလီၤ. အဃိန့ၣ် နတမံၤတမံၤဝဲ နကကဲထံဖိကီၢ်ဖိတဂၤ နမ့ၢ်အဲၣ်ဒိးမၤလၢပၢပြးန့ၣ် နီၣ်ဂံၢ်တၢ နကဘၣ်နုာ်လီၤဝဲလၢထံရူၢ်ကီၢ်သဲး party ပူၤမ့ၢ်နီၤ, ဒီးလၢခံလီၤန့ၣ် ထံရူၢ်ကီၢ်သဲး party အီၤဒုးန့ၣ် အဝဲန့ၣ်န့ၣ်လီၤဆီ, တခါလၢထံရူၢ်ကီၢ်ထံကီၢ်တနီၤနီၤ အပၢလၢ democracy, ထံကီၢ်တနီၤအတပၢလၢ democracy ဘၣ်. ပှၤလၢအမ့ၢ်ကဲဝဲဒၣ် democracy ဘၣ်ရၢန့ၣ် ထံဖိကီၢ်ဖိမ့ၢ်ဂ့ၤ, အဝဲမ့ၢ်နုာ်လီၤလၢ party ဝံၤလၢကလီၤ party သ့ၣ်တဖၣ်န့ၣ် ဃုထၢထီၣ်လိာ်သး, ဒီးကဲထီၣ်ဝဲဒၣ်ပဒိၣ်လီၤ. ဒ်သိးလၢတၢ်ကရၢကရိပိၢ်စၢ်လီၤ. ဘၣ်ဆၣ်သနာ်က့န့ၣ် အိၣ်ဒီးထံဖိကီၢ်ဖိမ့ၢ်ယဲန့ၣ်, ဒီးပှၤလၢအတကဲထံကီၢ်ဝဲန့ၣ် ထံဖိကီၢ်ဖိတအိၣ်ဝဲလၢတၢ်ချၢလီၤမ့ၢ်နီၤ. ဒီးပှၤတနီၤလၢမ့ၢ်နမ့ၢ်အဲၣ်ဒိးကဲဝဲထံကီၢ်တဘ့ၣ်တဘ့ၣ် အထံဖိကီၢ်ဖိဒိးသးလၢထံကီၢ်တဘ့ၣ်တဘ့ၣ်ဒီးတၢ်သိၣ်တၢ်သီ အဝဲသ့ၣ်တဖၣ်ဒီး နကဘၣ်ပိာ်ပိာ်ထွဲ မ့တမ့ၢ်ဘၣ်အီၤဒုးဒီး နကဘၣ်နုာ်လီၤတခါခါမ့ၢ်နီၤ. အဝဲန့ၣ်ဝဲဒၣ်လၢထံကီၢ်တဘ့ၣ်တၢ်သိၣ်တၢ်သီ, နဒၣ်လၢထံကီၢ်ပဒိၣ်ပၢပြးအီၤဒုးဒီး အိၣ်ဝဲဒၣ်ဒီးထံဖိကီၢ်ဖိမ့ၢ်နီၤ. အဝဲန့ၣ် နကဘၣ်နုာ်လီၤဝဲဒၣ်လၢ နမ့ၢ်အဲၣ်ဒိးမၤဝဲဒၣ်ပၢပြး အဝဲကဲထီၣ်ပဒိၣ်ပပှၢ်ပၢပြးဒီး နကဘၣ်နုာ်လီၤလၢထံရူၢ်ကီၢ်သဲးကရၢ, မ့မ့ၢ်ထံရူၢ်ကီၢ်သဲးလၢကရၢ မ့ၢ်ထံကီၢ်လၢအပၢတၢ်လၢ democracy လၢကမျၢၢ်ပၢပြးသနူသ့ၣ်တဖၣ်အီၤဒုးန့ၣ်, တုၤမ့ၢ်န့ၣ်လၢနုာ်လီၤလၢပၢပြး အဝဲမ့ၢ်လၢထံရူၢ်ကီၢ်သဲးကရၢဝံၤတဘျီန့ၣ် အဝဲန့ၣ် တၢ်ကတီၢ်ထီၣ်န့ၣ်မ့ၢ်ဆူတၢ်ဃုထၢကမံးတံာ်အိၣ်ဒီး တၢ်ဃုထၢကမံးတံာ်န့ၣ် ကသမံသမိးနၤဝံၤ မ့ၢ်လီၤဒီး နတၢ်န့ၣ်မ့ၢ်ဖျိလီၤဒီး ပှၤကဆှၢထီၣ်တမံၤလၢ ခီမီလၢ ပှၤကဃုထၢနၤအဂီၢ်မ့ၢ်နီၤ. ဒီးပှၤမ့ၢ်ဃုထၢထီၣ်နၤ လၢတၢ်ဃုထၢဒီး လၢတၢ်ဃုထၢပူၤ ပှၤမ့ၢ်ဃုထၢနၤဒီး နဲစ့ၢ်ကီးနကဲထီၣ်ဝဲပဒိၣ်ပပှၢ်ပၢပြးတဂၤ ဒ်သိးလၢ တၢ်သိၣ်တၢ်သီတၢ်ဘျၢအိၣ်ဝဲနဲၣ်ကျဲအသိးမး. တၢ်လၢယအဲၣ်ဒိးတဲအီၤန့ၣ် တၢ်လၢ ထံကီၢ်သ့ၣ်တဖၣ်အီၤဒ်န့ၣ် အိၣ်ဒီးပဒိၣ်ပပှၢ် အိၣ်ဒီးထံဖိကီၢ်ဖိန့ၣ် အလဲၤဝဲပိၢ်စၢ်ယါမး. ကျဲအိၣ်ဒၣ်ခံခါလီၤ တနီၤနီၤဒုဒီး အတပၢလၢ တဲလၢ democracy ဘၣ် တမ့ၢ်လၢထံဖိကီၢ်ဖိသနူဘၣ်ဒီး အိၣ်ဒၣ်လၢတဖှဲးတဆံးဒၣ်ဝဲဒီး ခီမီန့ၣ် တုၤမ့ၢ်နနုာ်လီၤလၢ ဖွဲ့စည်းပုံ န့ၣ်လီၤန့ၣ် နကဲထီၣ်ဝဲဒၣ်ပဒိၣ်ပပှၢ်လီၤမး. မ့မ့ၢ်တနီၤနီၤဒု နနုာ်လီၤ ဖွဲ့စည်းပုံ ဝံၤ နနုာ်လီၤဝဲဒၣ်ထံရူၢ်ကီၢ်သဲးကရၢ ဘၣ်ဆၣ်သနာ်က့န့ၣ် ကမျၢၢ်ဘၣ်ဃုထၢနၤမး နကဲထီၣ်ဘၣ်ယဲန့ၣ်မး အဝဲန့ၣ်တၢ်လီၤဆီယဲန့ၣ်မးနီၤ. အဝဲန့ၣ်တခါဒီး အဝဲန့ၣ်တဲလဲၤဆူညါတခါ ဒီးဆူညါတခါန့ၣ် ဘၣ်ဃးလၢယကတဲဃာ်လၢ federal တၢ်လၢအမဲရကၤ federal န့ၣ် ယတဲတဘျုးဘျီလံ. အမဲရကၤ federal လၢအပူၤကွံာ်န့ၣ် အိၣ်ဒၣ်ကီၢ် အိၣ်ဒၣ်လၢပတဲလၢ အိၣ်ဒၣ်လၢ ကီၢ်စဲၣ် 13 ဘ့ၣ်အံၤလီၤ. ကီၢ်စဲၣ် 13 ဘ့ၣ်အံၤန့ၣ် သူၣ်ထီၣ်ဝဲထံကီၢ်, သူၣ်ထီၣ်ထံကီၢ်ဒီး ကီၢ်စဲၣ်လၢအဂၤသ့ၣ်တဖၣ်အံၤ ဟဲနုာ်လီၤမၤသကိးက့ၤတၢ်ဒီး ပတဲမးလၢမ့မ့ၢ်လၢတၢ်တ့သးဖျီသးန့ၣ် ပှၤခံဂၤ သူၣ်လီၤသးလီၤပျီလၢကတ့သးဖျီသးလီၤမ့ၢ်နီၤ. အဝဲန့ၣ် ကၢ်သိးအမဲရကၤဟီဒ်န့ၣ် ခီဖျိလၢ ကီၢ်စဲၣ်လၢသ့ၣ်တဖၣ်အံၤန့ၣ် ကီၢ်စဲၣ်လၢသ့ၣ်တဖၣ်န့ၣ် အဝဲတူၢ်လိာ်လၢ ကက့ၤဝဲလီၤက့ၤဝဲဒၣ်လၢ အမဲကီၢ်အမဲရကၤအပူၤအဃိဒီး အဝဲဘၣ်ဟ့ၣ်ဃာ်ဝဲဒၣ် ကိးဝဲဒၣ် nation recognition တၢ်ပာ် ကလုာ်တၢ်ပာ်ပနီၣ်န့ၣ် အဝဲဘၣ်တၢၢ်ကွံာ်ဝဲဒၣ် government recognition ပဒိၣ်တၢ်ပာ်ပနီၣ်န့ၣ် အဝဲဘၣ်တၢၢ်ကွံာ်ဝဲဒၣ်, မ့ၢ်ဘျီန့ၣ် အိၣ်ဒၣ် state recognition ထံကီၢ်တၢ်ပာ်ပနီၣ်န့ၣ် အဝဲတၢၢ်ကွံာ်ဝဲဒၣ်, ဒီးအဝဲက့ၤနုာ်လီၤကွံာ်လၢအမဲရကၤမ့ၢ် လၢ United States America လၢကီၢ်စဲၣ် 13 ဘ့ၣ်ဒီး အဝဲအိၣ်က့ၤဝဲလၢတၢ် 13 ဘ့ၣ် တၢ်ဟံးစုနဲၣ်ကျဲပီးလးမ့ၢ်နီၤ. အဝဲန့ၣ်ပတဲယၤန့ၣ်သ့လီၤ. အဝဲန့ၣ်ဘၣ်ဃးလၢအမဲရကၤ ဆူညါတဘ့ၣ်ဒီးန့ၣ် Russia, Russia နာ်က့န့ၣ် အကဲဝဲဒၣ် federal ထံကီၢ်ယ့ၣ်လီၤ. ဘၣ်ဆၣ်သနာ်က့န့ၣ် Russia တၢ်လီၤဆီဒုန့ၣ် Russia န့ၣ် အတမ့ၢ်ပှၤ Russia ဖိခဲလၢာ်ဘၣ်. နမ့ၢ်ကွၢ်လၢတၢ်သ့ၣ်တဖၣ်အံၤန့ၣ် နမ့ၢ်ကွၢ်လၢတၢ်ဖီလာ်တကုာ်အံၤန့ၣ် မ့ၢ်ကွၢ်လၢတၢ်ဖီလာ်တကုာ်န့ၣ် တကဲပှၤ Russia ဖိဘၣ် ပှၤသ့ၣ်တဖၣ်အံၤ ဒီးအဲၣ်ဒိးက့ၤကစၢ်ထံကစၢ်ကီၢ် Russia federal န့ၣ် ပစံးန့ၣ် တၢ်အိၣ်ဃုာ်အီၣ်ဃုာ်လၢ တမ့ၢ်လၢတၢ်ခံခီယၢ်ခီ တၢ်သးလီၤပလိာ်ဘၣ်. ပှၤသ့ၣ်တဖၣ်န့ၣ် တအဲၣ်ဒိးအိၣ်ဃုာ်ဒီး Russia ဘၣ်ဆၣ်သနာ်က့န့ၣ် Russia မ့ၢ်အိၣ်ဃုာ်ဒီး မ့ၢ်န့ၣ် Russia ပၢအီၤ Russia မၤနၢၤအီၤ ပတဲမးလၢမ့မ့ၢ်တၢ်အိၣ်ဃုာ်အီၣ်ဃုာ်န့ၣ် တၢ်ဖီၣ်ဆူၣ်မၤဆူၣ်လိာ်သးမးဝဲ တမ့ၢ်လၢတၢ်အဲၣ်တၢ်ကွံဖီခိၣ်ဘၣ်. အဝဲ Russia federal မ့ၢ်နီၤ Russia federal, Russia federal န့ၣ် လဲၤကၢ်န့ၣ်မ့ၢ်နီၤ အဝဲဒၣ် တၢ်အိၣ်သးန့ၣ်လဲၤကၢ်န့ၣ် ဒီးပှၤကလုာ်အိၣ်လၢ Russia ပူၤန့ၣ် ဒီဒူၣ်လၢအတကဲပှၤ Russia ဖိဘၣ် ဒီးတူၢ်လိာ်ဝဲဒၣ် Russia ဘၣ် အိၣ်လီၤ. ဘၣ်ဆၣ်သနာ်က့မၤတဘၣ်ဘၣ်ဒီး ခီဖျိလၢအဂံၢ်စၢ် အဂံၢ်အဘါတအိၣ်ဘၣ်ဒီးမၤတဘၣ်ဘၣ် နကွၢ်လၢဟီၣ်ခိၣ်ဂီၤမၤနီၣ်ဝဲတကွဲးတကွဲးန့ၣ်ဒီး အဝဲဘၣ်တူၢ်လိာ်ဝဲဒၣ် Russia တၢ်ပၢတၢ်ပြးလီၤ. တစဲးဝဲနာ်က့န့ၣ် ဘၣ်တူၢ်လိာ် အဲၣ်တကဲဝဲနာ်က့ဘၣ်အဲၣ်မးလၢဒူၣ်န့ၣ် မ့မ့ၢ်လၢအမဲရကၤန့ၣ် သူၣ်လီၤပလိာ်သးလီၤပလိာ်သးအဲၣ်လိာ်သး အဝဲန့ၣ်ကဲပှၤတကလုာ်ဃီန့ၣ် အဲၣ်လိာ်သးညီကဲး လၢတဒူၣ်ဃီဒ်န့ၣ် တကဲပှၤကလုာ်ဃီဘၣ်. တကဲပှၤကလုာ်ဃီဘၣ်န့ၣ် ဘၣ်အဲၣ်န့ၢ်ဆူၣ် Russia လီၤယၤန့ၣ် အဝဲန့ၣ် Russia န့ၣ် federal ဖိစၢ်န့ၣ်လၢယၤန့ၣ်မ့ၢ်နီၤ. အဝဲန့ၣ်တဲဒၣ်ဆူညါတခါဒီး ဆူညါတခါဒီးအီၤဒ်န့ၣ် ဆူညါတခါဒီးအီၤဒ်န့ၣ် အဝဲန့ၣ်ဘၣ်ဃးလၢ Ethiopia, Ethiopia န့ၣ် အဝဲဟီဒ်တမျိုးဒီးနၤ Ethiopia federal ဟီဒ်န့ၣ် Ethiopia န့ၣ် နီၢ်ကီၢ်န့ၣ် အကဲပှၤတဒူၣ် ကဲလၢပှၤသဘျ့ဂၤ ဘၣ်ဆၣ်သနာ်က့န့ၣ် တဘျီခါန့ၣ် Italy န့ၣ် လဲၤပၢသုးသ့ၣ် လဲၤဒုးသုးသ့ၣ်အဃိန့ၣ်ဒီး Italy န့ၣ် လဲၤပာ်ဖှိၣ်ဝဲပှၤတဖၣ်လၢကၠီပျီန့ၣ် အဃိန့ၣ် တၢ်လၢအဝဲ Ethiopia federal န့ၣ် အဝဲန့ၣ်ပှၤလဲၤပာ်ဖှိၣ်အီၤ လၢတဒူၣ်ဟီဒ်န့ၣ် အနီၢ်ကီၢ်န့ၣ် ပှၤဒူၣ်ဝဲတဘၣ်သးအဲၣ်လိာ်သးနီတဂၤဘၣ်. ဘၣ်ဆၣ်သနာ်က့န့ၣ် ပှၤမၢအဲၣ်န့ၢ်ဆူၣ်ဒီး ဝဲ ပှၤမၢအီၤ ဝဲန့ၣ် တၢ်လီၤဆီလိာ်သးဝဲန့ၣ် အဝဲအ federal မ့ၢ်လီၤ တၢ်အိၣ်ဃုာ်အီၣ်ဃုာ်ပကိးလၢ federal Ethiopia န့ၣ် ကဲ federal ယ့ၣ်လီၤ. အဝဲန့ၣ်လီၤဆီမ့ၢ် လီၤဆီယၤန့ၣ် မ့မ့ၢ်လၢအမဲရကၤဟီဒ်န့ၣ် သးလီၤပလိာ်အဲၣ်လိာ်သးကွံလိာ်သး မၤဘၣ်ဘၣ် နမ့ၢ်အဲၣ်ယၤဒီး နကဘၣ်မၤတၢ်ဝဲန့ၣ်ဝဲန့ၣ် မ့မ့ၢ်လၢ ပမ့ၢ်တဲလီၤလၢပှၤဒီမိၢ်ဝၤ ဒီတၢ်အဲၣ်တီန့ၣ် နမ့ၢ်အဲၣ်ယၤန့ၣ် နကဘၣ်ပှ့ၤန့ၢ်ယၤမတၤဒုမတၤဒု အခီမီန့ၣ် တူၢ်လိာ်လၢတၢ်သးလီၤဖျီၣ်ဃီဒီးအဲၣ်လိာ်သးဝဲန့ၣ် အမဲရကၤတၢ်အိၣ်သး မ့မ့ၢ်လၢ Russia federal န့ၣ် ဖီၣ်ဆူၣ်ဝဲဒၣ် ခီမီန့ၣ် နအဲၣ်ယၤတကဲဝဲန့ၣ် နဘၣ်အဲၣ်လီၤ အဝဲန့ၣ် Russia federal န့ၣ်လဲၤယၤန့ၣ် ဒီး မ့မ့ၢ်လၢ Ethiopia federal န့ၣ် တအဲၣ်လိာ်သးနီတဂၤဘၣ်နာ်က့န့ၣ် ပှၤမၢအဲၣ်န့ၢ်ဆူၣ်ဒီးလၢတဖုအီၤဒီး ခီမီန့ၣ် ကွၢ်တဝဲလၢတဂၤဒီး ကွၢ်တဝဲတဂၤတဂ့ၤဘၣ် ဝဲတဂၤဒီးကွၢ်တဂ့ၤဘၣ် ကွၢ်တဂ့ၤဘၣ်နာ်က့ ဘၣ်အဲၣ်န့ၢ်ဆူၣ်လီၤ ဘၣ်အဲၣ်လီၤ အဝဲန့ၣ်ဖဲ Italy ဆၢကတီၢ်န့ၣ် Italy မၤဝဲဒၣ်ယၤန့ၣ် အဃိဒီးနမ့ၢ်ကွၢ်လၢ Ethiopia ဟီၣ်ခိၣ်ဂီၤအံၤန့ၣ် ပှၤတဒူၣ်အံၤ ပှၤတကလုာ် ပှၤကလုာ်ဒၣ်န့ၣ် ကလုာ်ဖိလၢအအိၣ်ဒိၣ်ဒိၣ်န့ၣ် နန့ၣ် ပာ်ကလုာ်လၢအဒိၣ်လီၤ ကလုာ်လၢအဒိၣ်လၢကၠီပျီန့ၣ် အိၣ်ခွံခါမး နီၢ်နီၢ်ကီၢ်န့ၣ်အိၣ်ခွံခါ အဝဲန့ၣ် ကွၢ်ကီးသး Somali န့ၣ် ကဲပှၤတကလုာ်လီၤဆီယ့ၣ်လီၤ အတၢ် အဝဲဒၣ် အတၢ်ဘူၣ်တၢ်ဘါန့ၣ်လီၤဆီလီၤမ့ၢ်န့ၣ် ကိးဝဲ Afar နာ်က့န့ၣ် ကဲပှၤတကလုာ်လီၤဆီ မ့ၢ်ဘျီန့ၣ် ကိးဝဲ Harari နာ်က့ တၢ်ဘူၣ်တၢ်ဘါလဲၤလီၤဆီ ကသိးလၢ Oromia နာ်က့ တၢ်ဘူၣ် ကလုာ်လီၤဆီ Tigray နာ်က့လီၤဆီ အဃိန့ၣ် သုကနၣ်ဝံၤလၢအပူၤကွံာ်န့ၣ် တၢ်ဒုးကဲထီၣ်လၢ Tigray န့ၣ် Tigray န့ၣ် ဒုးလိာ်သး Tigray န့ၣ် အတဒုးထဲ ပှၤခၢၣ်သးဒူၣ်ဘၣ် အဝဲဒုးပှၤလၢဃၢၤဒူၣ်ခဲလၢာ်လီၤ Tigray န့ၣ် အဝဲကသိးလၢ အဝဲဒၣ် Amhara နာ်က့န့ၣ် အကဲပှၤတကလုာ်တကလုာ်တကလုာ်လီၤဆီလီၤ ဘၣ်ဆၣ်သနာ်က့န့ၣ် Italy လဲၤပာ်ဖှိၣ်ဝဲဒၣ်ဒီး မ့ၢ်အိၣ်ဃုာ်အီၣ်ဃုာ်ဝဲဒၣ် အဝဲန့ၣ်ကိးဝဲဒၣ်လၢ federal အဝဲန့ၣ် ခီမီန့ၣ် အဲၣ်လိာ်သးတကဲန့ၣ် ဘၣ်အဲၣ်န့ၢ်ဆူၣ် ဝဲ ကိးဝဲ Southern Nation Nationality အဝဲန့ၣ် အခီမီ ပှၤတဒူၣ်တဒူၣ်အတကဲလိာ်သးဘၣ် နာ်သက့န့ၣ် ဘၣ်အိၣ်ဃုာ်အီၣ်ဃုာ်ဝဲလီၤ ခီဖျိလၢပှၤလဲၤပာ်ဖှိၣ်အီၤဝဲ အဝဲန့ၣ် အတၢ်န့ၣ်လဲၤယါန့ၣ် အဝဲန့ၣ် အ federal ယလီၤ အဝဲန့ၣ်ကိးဝဲလၢ federal မ့ၢ်နီၤ တၢ်ဒ်စးလၢ federal အဃိန့ၣ် federal လၢထံကီၢ်သၢဘ့ၣ်န့ၣ် တၢ်လီၤဆီ အပိၢ်စး အပိၢ်အဝဲလဲၤယါန့ၣ်မ့ၢ်နီၤ အဝဲတနံၤညါတဲဘၣ်ဃး federal တၢ်ဂ့ၢ်န့ၣ် တၢ်ပၢတၢ်ပြးတကဲးမ့ၢ်ယါမ့ၢ်နီၤ ပှၤလၢကနၣ်တၢ်သ့ၣ်တဖၣ်န့ၣ်